wisdom, wisdom, တၢ်လၢ wisdom န့ၣ် တၢ်လၢအရ့ဒိၣ်ကတၢၢ်လီၤမ့ၢ်နီၤ. Wisdom န့ၣ် ပကတဲတမးလၢ wisdom is very important to all people, but you know, sometimes it's difficult. Okay, this means we have to be learn something important to by wisdom. Wisdom, you know that Ecclesiastes talk about in the chapter 7, is a wisdom is very important. I want to read for you a little bit about this man, okay? Here's a good name is better than the fine perfume. It means, you know, when you have the good name, you are the good, okay? Mean better than the fine perfume. This is good. အဝဲန့ၣ်မ့ၢ်တၢ်လၢ ပကတဲပှၤဃုအမံၤဂ့ၤအသးဂ့ၤန့ၣ် ပကတဲတမးလၢ အဝဲဂ့ၤန့ၢ်ဒံးသိနၢမူမးနီၤ, ဂ့ၤန့ၢ်ဒံးလၢတၢ်နၢမူမးနီၤ. And the day of death better than the day of birth. တၢ်လၢပှၤသံန့ၣ်ဂ့ၤန့ၢ်ဒံးပှၤလၢအိၣ်ဖျဲၣ်ထီၣ်တက့ၢ်လီၤ. ပှၤကူၣ်ဘၣ်ကူၣ်သ့တဲဝဲဒၣ်ဒ်န့ၣ်မးနီၤ. ဒီး it is better to go to the house of the mourning ဒီး than to go to the house of fasting. For death is the destiny for every man. The living should take this to heart. ပကတဲတမးလၢ ပကြၢးနၢ်ပၢၢ်လၢဖဲအံၤန့ၣ်နီၤ, ပကတဲပှၤလၢအလဲၤဆူတၢ်သူၣ်အသးအဟံၣ်န့ၣ် ဟံၣ်တက့ၢ်လီၤ. ဒီးပကတဲတမးလၢ အဝဲအံၤန့ၣ်မ့ၢ်တၢ်လၢပကတဲတမးလၢ တၢ်သံ, တၢ်လၢတၢ်သံန့ၣ် မ့ၢ်ကြၢးလၢပှၤကညီသ့ၣ်တဖၣ်ပာ်ဝဲလၢအသးပူၤကွၢ်န့ၣ်မးနီၤ. They should take this to heart လၢတၢ်န့ၣ်အဃိဒီးကြၢးဝဲဒၣ်လၢ ပာ်ဝဲလၢအသူၣ်က့သးလဲပူၤကွၢ်န့ၣ်မးနီၤ. လၢတၢ်န့ၣ်အဃိဒီးပာ်သူၣ်ပာ်သးစ့ၢ်ကီးလီၤ. Here, sorrow is better than the laughter. Sorrow စံးတၢ်န့ၣ် မ့ၢ်တၢ်လၢ ပကတဲတမးလၢ တၢ်ဘၣ်မိၣ်ဘၣ်မး, တၢ်ဘၣ်မိၣ်ဘၣ်မးန့ၣ် ဂ့ၤန့ၢ်ဒံး ပကတဲတမးတၢ်နံၤတၢ်အ့တက့ၢ်လီၤ တဲဒၣ်နီၤ. လၢတၢ်န့ၣ်အဃိဒီး ပကြၢးဆိကမိၣ်စ့ၢ်ကီးနီၤ, တၢ်ဘၣ်မိၣ်ဘၣ်မးတၢ်သူၣ်အသးဝဲန့ၣ် ဂ့ၤန့ၢ်ဒံး တၢ်လၢပကတဲတမးလၢတၢ်နံၤတၢ်အ့တက့ၢ်လီၤ. Because a sad face is good for the heart. အဝဲန့ၣ် sad face န့ၣ် good for the heart နီၤ, heart နီၤ. လၢတၢ်န့ၣ်အဃိဒီး ပှၤကညီလၢ ပကတဲတမးလၢ အမဲာ်လီၤသပှၢ်န့ၣ် ဂ့ၤန့ၢ်ဒံး ပကတဲတမးနီၤ အသးဂ့ၤမးနီၤ. လၢတၢ်န့ၣ်အဃိတၢ်ဒီးနီၤ ပကြၢးပာ်သူၣ်ပာ်သးစ့ၢ်ကီးလီၤ. ဖဲအံၤန့ၣ် ပကတဲဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်လီၤ. ဖဲအံၤန့ၣ် the house of the wise is the house of the mourners နီၤ. ပကတဲတမးနီၤ သးလၢအဂ့ၤသ့ၣ်တဖၣ်န့ၣ်နီၤ ပကတဲတမးလၢ မ့ၢ်တၢ်လၢသးလၢ ပကတဲတမးလၢ အကြၢးအိၣ်ဝဲဒၣ်လၢ ဟါအံၤနီၤ အကြၢးအိၣ်ဝဲဒၣ် ပကတဲတမး သးလၢအဂ့ၤန့ၣ် မ့ၢ်တၢ်လၢတၢ်သူၣ်အသးဝဲန့ၣ်လီၤ. ဒီးပကတဲတမး here, but the heart of fool is the in the house of the pleasure. ပကတဲတမးလၢ သးလၢပကတဲတမးနီၤ သးလၢအတဂ့ၤဘၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်လၢတၢ်မုာ်လၤသးခုအလီၢ်မးနီၤ. လၢတၢ်န့ၣ်အဃိ ပကကြၢးဆိကမိၣ်လၢ is it better to heed a wise man rebukes နီၤ. ပကတဲတမးလၢကြၢးလၢပဒိကနၣ်ဝဲဒၣ် ပှၤကူၣ်ဘၣ်ကူၣ်သ့အတၢ်သိၣ်တၢ်သီန့ၣ်လီၤ. Rebukes စံးတၢ်န့ၣ် တၢ်သိၣ်တၢ်သီမးနီၤ ပကြၢးပာ်သူၣ်ပာ်သးဖဲန့ၣ်လီၤ. Than to listen to the sound of fools like a crackling of thorn under the foot နီၤ. ပကတဲတမး အဝဲန့ၣ် ပဒိကနၣ်တၢ်သးဝံၣ်လၢပှၤဟးဂီၤဖိသးဝံၣ်တၢ်န့ၣ် ပကတဲတမး လီၤဂာ်ဒ်သိးဒီး ကပၢၤလၢ ပကတဲတမးနီၤ ကပၢၤလၢအဟးဂီၤမးနီၤ ကပၢၤလၢအဟးဂီၤနီၤ. လၢတၢ်န့ၣ်အဃိဒီး ပကြၢးဆိကမိၣ်တၢ်ဖဲအံၤစ့ၢ်ကီးလၢပသ့ၣ်ညါစ့ၢ်ကီးလီၤ. So is the laughter of fool, this too meaningless နီၤ. ပကတဲတမးလၢ ပှၤဟးဂီၤဖိအတၢ်နံၤတၢ်အ့န့ၣ် တဲဘၣ်နီၤ အဝဲန့ၣ်တမ့ၢ်တၢ်နီတမံၤဘၣ်. Instruction turn a wise man into fool နီၤ. ပကတဲတမးလၢတၢ်ဃံန့ၢ်ဆူၣ်တၢ်န့ၣ် ပကတဲတမး ပှၤကူၣ်ဘၣ်ကူၣ်သ့ အတၢ်ဆီတလဲသးလၢပှၤဟးဂီၤဖိလီၤ. အဝဲန့ၣ်ပသ့ၣ်ညါစ့ၢ်ကီးလီၤ. ဒီးဖဲအံၤန့ၣ် embrace caress the heart ပကတဲတမးလၢ အဝဲန့ၣ်ပသ့ၣ်ညါလီၤဝံသးစူၤလၢ ပသးန့ၣ် ကဘၣ်မ့ၢ်တၢ်လၢ ပသ့ၣ်ညါလီၤလီၤ. The end of the matter is better than its beginning. ပကတဲတမးလၢတၢ်လၢအကတၢၢ်န့ၣ် တၢ်လၢအကတၢၢ်န့ၣ် ဂ့ၤန့ၢ်ဒံးတၢ်အခီၣ်ထံး ပကတဲတမး ဂ့ၤန့ၢ်ဒံးတၢ်လၢအခီၣ်ထံးတက့ၢ်. And ပကတဲတမး patience is better than rice. Do not be quickly provoked in your spirit. ပကတဲတမးလၢ နတဘၣ်လိ ပကတဲတမး provoked in your spirit. ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤဖဲအံၤန့ၣ် ပကြၢးဆိကမိၣ်စ့ၢ်ကီး ဖဲအံၤန့ၣ်တဲဒၣ် သးထီၣ်ချ့တဂ့ၤ. အဂ့ၢ်ဒ်အံၤ, တၢ်သးထီၣ်အိၣ်ဝဲဆိးဝဲလၢပှၤဟးဂီၤဖိအသးနါပှၢ်အပူၤလီၤ. တၢ်သးထီၣ်န့ၣ်အိၣ်ဝဲလၢပှၤဟးဂီၤဖိအသးနါပှၢ်အပူၤလီၤ. အဃိသတးဒီးန့ၣ် ပကြၢးသ့ၣ်နီၣ် ပဘၣ်လၢသးထီၣ်ချ့ဘၣ်နီၤ. ဖဲတၢ်န့ၣ်အဃိဒီး ပကြၢးဆိကမိၣ်လီၤ. For anger resides in the lap of the fool. Do not say, why will the old day better than this? ပကတဲတမးလၢ နတဘၣ်လိၣ်တဲလၢ ပကတဲမးနီၤ, နတဘၣ်လိၣ်တဲလၢ မုၢ်နံၤလၢပသးပှၢ်န့ၣ် ဂ့ၤန့ၢ်ဒံး ပကတဲတမးလၢ မုၢ်နံၤသ့ၣ်တဖၣ်တက့ၢ်လီၤ. For it is not wise to ask such question. ပကတဲတမးလၢ ပှၤကူၣ်ဘၣ်ကူၣ်သ့န့ၣ် ပကတဲတမးဃုဝဲဒၣ် တၢ်သံကွၢ်သ့ၣ်တဖၣ်လီၤနီၤ. တၢ်သံကွၢ်တဖၣ်နီၤ, ပှၤကူၣ်ဘၣ်ကူၣ်သ့တဖၣ်န့ၣ်နီၤ ဃုကွၢ်ဝဲဒၣ်တၢ်သံကွၢ်သ့ၣ်တဖၣ်. Wisdom, like an heritage, is a good thing. ပကတဲတမးလၢ တၢ်ကူၣ်သ့န့ၣ် လီၤဂာ်ဒ်သိး ပကတဲတမး လီၤဂာ်ဒ်သိး တၢ်လုၢ်ဒိၣ်ပှ့ၤဒိၣ်မးနီၤ, တၢ်လုၢ်ဒိၣ်ပှ့ၤဒိၣ် အဝဲန့ၣ်မ့ၢ်တၢ်လၢအဂ့ၤတမံၤ and benefits those who see the sun. အဝဲန့ၣ်လီၤဂာ်ဒ်ထံၣ်ဘၣ်မူတၢ်ကပီၤမးနီၤ. အဝဲန့ၣ် Wisdom is the shelter, the money is the shelter. ပကတဲတမး wisdom is the shelter, the money is the shelter. အဂ့ၢ်ဒ်အံၤ, တၢ်ကူၣ်သ့မ့ၢ် တၢ်တဒီတၢ်ဒီးစ့မ့ၢ်တၢ်တဒီတၢ်လီၤနီၤ. စ့စ့ၢ်ကီးန့ၣ်မ့ၢ်တၢ်တဒီတၢ်နီၤ, တၢ်ကူၣ်သ့စ့ၢ်ကီးန့ၣ်မ့ၢ်တၢ်တဒီတၢ်လီၤနီၤ. အဝဲန့ၣ်ပကြၢးပာ်သူၣ်ပာ်သးလီၤနီၤ. But the advantage of knowledge is this. အဝဲန့ၣ်မ့ၢ်တၢ်လၢ ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤန့ၣ် မ့ၢ်မနုၤတမံၤလဲၣ်. ဖဲအံၤန့ၣ် ပကတဲတမးလၢ မ့မ့ၢ်တၢ်သ့ၣ်ညါမ့ၢ်တၢ်ဂ့ၤ မ့ၢ်အဂ့ၤကတၢၢ်လီၤ. တၢ်သ့ၣ်ညါနီၤ. အဂ့ၢ်ဒ်အံၤ, တၢ်ကူၣ်သ့ဟ့ၣ်လီၤတၢ်သးသမူလၢပှၤလၢအအိၣ်ဝဲဆိးဝဲလၢအီၤလီၤ. လၢတၢ်န့ၣ်အဃိဒီး ပသ့ၣ်ညါလၢပန့ၣ် thus wisdom preserves the life of its possessor. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢတၢ်ဂ့ၢ်တခါန့ၣ်စ့ၢ်ကီးလီၤ. Thus consider that God has done. အဝဲန့ၣ်မ့ၢ်တၢ်လၢကစၢ်ယွၤမၤတၢ်လီၤ. Who can straighten what he has made crooked? When times are good, be happy, but when times are bad, consider. ပကတဲမးလၢ တၢ်ဆၢကတီၢ်လၢဂ့ၤန့ၣ် မ့ၢ်တၢ်လၢတၢ်သူၣ်ခုသးခုလီၤ. တၢ်ဆၢကတီၢ်လၢမ့ၢ်အၢန့ၣ် မ့ၢ်တၢ်ကီတၢ်ခဲလီၤ. God has made the one as well as the other. Therefore, the man cannot discover anything about this future. ပှၤကညီသ့ၣ်တဖၣ်န့ၣ် အဝဲသ့ၣ်သ့ၣ်တဖၣ်နီၤ တဘၣ် ပကတဲမးနီၤ အဝဲသ့ၣ်န့ၣ် ကမၤကဒါက့ၤလၢ ပကတဲမးလၢ future န့ၣ်နီၤ လၢတၢ်လၢကဟဲသ့ၣ်တဖၣ်န့ၣ်တသ့ဘၣ်. လၢတၢ်န့ၣ်အဃိတၢ်ဒီးန့ၣ် in this meaningless life of mine, I have seen both of these. အဝဲအံၤစ့ၢ်ကီးန့ၣ် မ့ၢ်ဒၣ်လၢ meaningless စံးတၢ်န့ၣ်နီၤ တၢ်ကလီကလီနီၤ ယထံၣ်ဝဲ ယထံၣ်လၢယတၢ်အိၣ်မူပူၤန့ၣ် ပကတဲမး ထံၣ်ဝဲတၢ်ခံမံၤလၢာ်န့ၣ်လီၤ. တဲဒၣ်နီၤ ခံမံၤလၢာ်န့ၣ်လီၤ. A restaurant man's presence in the restaurant, and the weak man living long in his weakness. လၢတဲတမးလၢ ပှၤတီပှၤလိၤန့ၣ် ပကတဲတမးလၢ အဝဲစံးထီၣ်ပတြၢၤလီၤအတၢ်တီတၢ်လိၤနီၤ မ့မ့ၢ်လၢ ပှၤဟးဂီၤဖိန့ၣ် အိၣ်မူဝဲယံာ်ယံာ်လီၤ. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးစ့ၢ်ကီးလီၤ. တဲဝဲဒၣ်ဖဲအံၤနီၤ ဒီးတဲဝဲဒၣ်ဖဲန့ၣ် do not be overrigorous နီၤ, ပကတဲလၢမးလၢ နဘၣ်လိၣ်ပာ်တီပာ်လိၤနသးနီၤ, အါလၢကဆိးသ့နီၤ, အါလၢစ့ neither to be overwise နီၤ, ပကဲထီၣ်မးန့ၣ် ဒ်သိးဒီးတၢ်ကူၣ်သ့မးနီၤ, တၢ်ကူၣ်သ့ နတဘၣ်လိၣ်ပာ်ကူၣ်သ့လၢကဆိးနနီၢ်ကစၢ်တဂ့ၤ. While destroying yourself နီၤ, ဒ်သိးဒီးနကမၤဟးဂီၤလီၤနကစၢ်အသးန့ၣ် ဘၣ်မနုၤလဲၣ်နီၤ, အတဲဒၣ်နီၤ, why do not be over weak နီၤ, and do not be fool နီၤ, ပကတဲမးလၢ နတဘၣ်လၢ ပာ်လီၤနသးလၢ ပှၤဟးဂီၤဖိတဂ့ၤ, ဒီးနဘၣ်လိၣ်ပာ်လီၤနသးလၢနမ့ၢ် ပကတဲမးလၢ နမ့ၢ်ပှၤဟးဂီၤဖိတဂ့ၤနီၤ, ပကတဲမးနီၤ, ပှၤအၢပှၤသီတဂ့ၤ, ဒီးပှၤဟးဂီၤဖိတဂ့ၤ. Why die before you နီၤ, why die before your time နီၤ, တချုးလၢနတၢ်ဆၢကတီၢ်တဘၣ်ဒံးဘၣ်န့ၣ် နကသံနီၤ, နကသံဘၣ်ဖိ လၢတၢ်န့ၣ်အဃိဒီး ပအဲၣ်ဒိးတဲဝဲမးနီၤ, နဘၣ်လိၣ်ပာ်တီပာ်လိၤနသးတဂ့ၤနီၤ, do not be over rigorous, neither be over wise နီၤ, this is mean you will kill by yourself. Okay, sometimes you think about you are over weak နီၤ, and do not be fooled by yourself. Okay, you think about I am fool, right? Do not be. Okay, think about it. ဖဲအံၤန့ၣ် တဲဒၣ်နီၤ, it is good for grasp the one နီၤ, and not let go of the other. The man who fear God will avoid all extreme နီၤ, ပကတဲမး ပှၤကညီလၢအပျံၤယွၤန့ၣ်နီၤ, ပကတဲမးလၢ အဝဲ ပကတဲမးလၢ အဝဲကဒိးန့ၢ်ဘၣ်ဝဲဒၣ် တၢ်ထံၣ်သ့ၣ်တဖၣ်မးနီၤ, ပကတဲမးဖဲအံၤန့ၣ် ယကဖးန့ၢ်သုတဆံဃီနီၤ, အဂ့ၢ်ဒ်အံၤ, ဒီးထုးက့ၤနစုလၢနၤန့ၣ်တဂ့ၤ. အဂ့ၢ်ဒ်အံၤ, ပှၤလၢအပျံၤယွၤကဟဲထီၣ်ကွံာ်လၢအီၤခဲလၢာ်လီၤ. ပှၤလၢအပျံၤယွၤန့ၣ် ကဟဲထီၣ်ကွံာ်ခဲလၢာ်လၢအီၤလီၤ. Wisdom make one wise man more powerful နီၤ, ပကတဲမး wisdom န့ၣ် make man နီၤ one wise man more powerful နီၤ, ပကတဲမးလၢ တၢ်ကူၣ်သ့န့ၣ် မ့ၢ်တၢ်လၢမၤထီၣ်ပှၤကညီလၢ ဒုးကဲထီၣ်ပှၤကညီလၢ အဂံၢ်ဆူၣ်အဘါဆူၣ်မးနီၤ, အဂံၢ်ဆူၣ်အဘါဆူၣ်နီၤ, လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလီၤ. Than 10 rulers in a city နီၤ, ပကတဲမးလၢလီၤဂာ်ဒ်သိးဒီးပှၤလၢအပၢတၢ်လၢထံကီၢ်ပူၤအဂၤ 10 နီၤ, there is no righteous man on earth နီၤ, ပကတဲမးလၢဟီၣ်ခိၣ်ချၢအံၤ ပှၤတအိၣ် ပှၤအိၣ်ဒီးတၢ်တီတၢ်လိၤနီတဂၤဘၣ်နီၤ, ပှၤတီပှၤလိၤတအိၣ်ဝဲနီတဂၤဘၣ်. Who does what is right and never sin နီၤ, ပကတဲမးနီၤ, မတၤတဂၤလၢမၤတၢ်မၤအဘၣ်ဒီးအတအိၣ်ဒီးတၢ်ဒဲးဘးဘၣ်တဂၤလဲၣ်, အတမၤတၢ်ဒဲးဘးဘၣ်တဂၤလဲၣ်. Do not pay attention to every word people say. Okay, နတဘၣ်လိၣ်ဒိကနၣ်ပှၤကညီသ့ၣ်တဖၣ်လၢ ပကတဲမး အတဲဒၣ်လၢ နသုကိးဖျၢၣ်ဒဲး ကိးဖျၢၣ်ဒဲးန့ၣ်တဂ့ၤနီၤ. Remember, okay, do not pay attention to every words people say. Remember this thing, okay? Or you may hear yourself cursing you နီၤ. လၢတၢ်န့ၣ်အဃိတၢ်ဒီး နကနၢ်ဟူဘၣ်ဖိလၢနပျဲၢ်မးနီၤ, နပျဲၢ်နဘီၣ်နီၤ, ပကတဲမးတဲအၢတဲသီနၤဘၣ်ဖိလီၤ. For you know in your heart နီၤ, that many times yourself has cursed other နီၤ. နသ့ၣ်ညါလီၤနကစၢ်သးလၢနတဲအၢတဲသီပှၤကညီပှၤဂၤစ့ၢ်ကီးလီၤ. နနီၢ်ကစၢ်ဒၣ်ဝဲ နတဲအၢတဲသီပှၤကညီပှၤဂၤစ့ၢ်ကီးလီၤ. All this I test by wisdom, and I said နီၤ, အဝဲန့ၣ်ယမၤကွၢ်ဝဲဒၣ် wisdom နီၤ, ယမၤကွၢ်ဝဲဒၣ်တၢ်ကူၣ်သ့လၢယနီၢ်ကစၢ်ဒၣ်ဝဲလီၤ. I determine to the wise နီၤ, အဝဲန့ၣ် but this was beyond me နီၤ. ပကတဲမးလၢ determine နီၤ. ဖဲအံၤန့ၣ် အတဲဝဲဒၣ်လၢ 23 န့ၣ်နီၤ, တၢ်ခဲလၢာ်အံၤ ယမၤကွၢ်လံလၢတၢ်ကူၣ်သ့လံ, ယစံးတ့ၢ် ယကကူၣ်တၢ်သ့ဘၣ်ဆၣ်ဒီး အိၣ်ယံၤဒီးယၤလီၤ, အိၣ်ယံၤဒီးယၤနီၤ. လၢတၢ်န့ၣ်အဃိတၢ်ဒီး far beyond me, beyond me န့ၣ် အိၣ်ယံၤမးနီၤ, အဝဲအဲၣ်ဒိးတဲဝဲန့ၣ် beyond me န့ၣ် အိၣ်ယံၤဒီးယၤမး. Whatever wisdom may be, it is far off and most profound. Who can discover it နီၤ. မတၤတဂၤလၢအဝဲက့ၤမၤကဒါသုတဂၤလဲၣ်. ဖဲအံၤန့ၣ်နီၤ အဝဲတဲဒၣ်လၢ ဒီးယိာ်ယိာ်ကလဲာ်န့ၣ် မ့ၢ်မတၤထံၣ်န့ၢ်သုတဂၤလဲၣ်နီၤ. တၢ်ကူၣ်သ့န့ၣ်အိၣ်ယိာ်န့ၣ် မ့ၢ်မတၤတဂၤထံၣ်န့ၢ်သုတဂၤလဲၣ်နီၤ. လၢတၢ်န့ၣ်အဃိတၢ်ဒီးနီၤ ပကြၢးပာ်သူၣ်ပာ်သးလၢဖဲအံၤစ့ၢ်ကီးန့ၣ်လီၤ. ပကတဲမး So I train my mind to understand and to investigate and search out wisdom, wisdom and the shaping of things. အဝဲန့ၣ်မ့ၢ်တၢ်လၢ ကဲထီၣ်က့ၤ တၢ် shape စံးတၢ်န့ၣ်နီၤ, ကဲထီၣ်က့ၤတၢ်မဲာ်ဆှးလၢယဂီၢ်မးနီၤ. အဝဲန့ၣ် ယဃုသ့ၣ်ညါတၢ်, ကဲထီၣ်က့ၤတၢ်မဲာ်ဆှးလၢယဂီၢ်လီၤ. ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤနီၤ အဝဲနီၤ and to understand the stupidity of wickedness နီၤ. အဝဲန့ၣ် ဒ်သိးယကနၢ်ပၢၢ်ဝဲဒၣ်ဘၣ်ဃးလၢ ပကတဲမးလၢ တၢ်လၢအတကြၢးတဘၣ်ဘၣ်နီၤ လၢပှၤဟးဂီၤဖိအတၢ်မၤစ့ၢ်ကီးလီၤ. ကဲထီၣ်ဝဲပှၤဟးဂီၤဖိအတၢ်မၤလီၤ. And the madness of fools အဝဲန့ၣ်မ့ၢ်တၢ်လၢပှၤဟးဂီၤဖိ တၢ်ခဲလၢာ်န့ၣ် မ့ၢ်တၢ်လၢပှၤဟးဂီၤဖိအတၢ်ဖံးတၢ်မၤမ့ၢ်နီၤ. အဲၣ်ဒိးတဲဝဲဒၣ်နီၤ fool နီၤ I find more bitter than death နီၤ ဝဲဒၣ် bitter than death a woman who is snare, whose heart is a trap, and who နီၤ those hands are chained. The man who please God will be escape her နီၤ. ပကတဲမးလၢပှၤကညီသ့ၣ်တဖၣ်လၢနီၤ ဖဲအံၤန့ၣ် ပှၤကညီသံဝဲဒၣ်လၢပိာ်မုၣ်အဃိန့ၣ် အါဂၤလီၤ. ဘၣ်ဆၣ်သနာ်က့ဒီး ပိာ်ခွါသ့ၣ်တဖၣ်န့ၣ် ဘၣ်ဝဲဒၣ်ပိာ်မုၣ်အသကွီၤအကိာ်ပူၤလီၤ. ဒီးပမ့ၢ်ဘၣ်တဲစ့ၢ်ကီးန့ၣ် ဖဲအံၤန့ၣ်တဲဒၣ်နီၤ ဖဲအံၤန့ၣ် ပှၤကညီလၢအအဲၣ်ယွၤပျံၤယွၤနီၤ ပှၤကညီလၢအဲၣ်ယွၤပျံၤယွၤန့ၣ် အကပူၤဖျဲးဒီးပိာ်မုၣ်သ့ၣ်တဖၣ်န့ၣ်တကလုာ်လီၤ. ပိာ်မုၣ်လၢကလဲၤတၢ်သ့, ပိာ်မုၣ်လၢပကတဲမးနီၤ ဆွဲန့ၢ်တၢ်သ့နီၤ, တဲတၢ်သ့နီၤ, ပကတဲမးဃုကယၤတၢ်သ့တဒူၣ်န့ၣ်မ့ၢ်နီၤ, အဝဲန့ၣ် မ့မ့ၢ်ပိာ်ခွါလၢအအဲၣ်ယွၤပျံၤယွၤန့ၣ် အဝဲကပူၤဖျဲးဒီးတၢ်တဒူၣ်န့ၣ်လီၤ. အဲၣ်ဒိးတဲဝဲန့ၣ်နီၤ. လၢတၢ်န့ၣ်အဃိသတးဒီးဖဲအံၤန့ၣ် but the sinners will ensnared နီၤ, ပကတဲမ့မ့ၢ်လၢပှၤတၢ်ဒဲးဘးဖိန့ၣ် အဝဲကလဲၤနုာ်ဝဲလၢတၢ်ပူၤဝဲန့ၣ်လီၤ. ပကတဲမးနီၤ တၢ်ဝဲန့ၣ်နီၤ. ခဲအံၤန့ၣ် look နီၤ ကွၢ်နီၤ, look ကွၢ်နီၤ, say the teacher နီၤ, ပကတဲမးတဲဝဲဒၣ်သရၣ်န့ၣ် this is what I have discovered နီၤ, ပကတဲမးတဲသရၣ်န့ၣ်နီၤ, အဝဲန့ၣ်မ့ၢ်တၢ်လၢယကတိၤတၢ်အဂ့ၢ်အကျိၤန့ၣ်လီၤ. မ့ၢ်တၢ်လၢယကတိၤတၢ်အဂ့ၢ်အကျိၤန့ၣ်လီၤ. ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, ယမၤကွၢ်တၢ်တမံၤဘၣ်တမံၤ, အသ့ကသ့ၣ်ညါသတးဒီး ယထံၣ်န့ၢ်တၢ်အံၤလီၤ. လၢတၢ်န့ၣ်အဃိသတး adding one thing to another to discover to shape of thing နီၤ, အဝဲန့ၣ်မ့ၢ်ယမၤတၢ်ဝဲနီၤ, while နီၤ I was still searching but not finding နီၤ, ယဃုဒံးတၢ်လီၤ ဘၣ်ဆၣ်သနာ်က့ ယတထံၣ်န့ၢ်အီၤဘၣ်နီၤ, I နီၤ I was still နီၤ searching but not finding နီၤ, ယဃုဒံးတၢ်ဘၣ်ဆၣ်ယတထံၣ်န့ၢ်ဘၣ်နီၤ, အဲၣ်ဒိးတဲဝဲန့ၣ် I found one upright man among the thousand နီၤ, ပကတဲမးယထံၣ်ဘၣ်လၢပှၤတဂၤမ့ၢ်နီၤ, အဝဲပၢဆှၢတၢ်ပှၤကညီလၢ အကထိသ့ၣ်တဖၣ်လီၤ. အဝဲန့ၣ်နီၤ အဝဲန့ၣ်မ့ၢ်တၢ်လၢယသးဃုတၢ်ဒီးယထံၣ်န့ၢ်ဘၣ်တၢ်န့ၣ်မ့ၢ်အံၤ, ယထံၣ်န့ၢ်ပိာ်ခွါတဂၤလၢပှၤကထိအကျါလီၤ. မ့ၢ်ပှၤလၢပှၤခဲလၢာ်န့ၣ်အကျါ, ယတထံၣ်န့ၢ်ဘၣ်ပိာ်မုၣ်တဂၤဘၣ်. အဝဲန့ၣ်နီၤ, ဘၣ်ဆၣ်သနာ်က့ဒီးဖဲန့ၣ် but men have gone in search of many shame, who is like the wise man, and who know the explanation of the thing. Here, this only I found, God makes mankind upright, but man had gone in search of the many shame. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးစ့ၢ်ကီးလီၤနီၤ. ဖဲအံၤန့ၣ်တဲဝဲဒၣ် wisdom brighten a man's face and change is the heart နီၤ appearance နီၤ, ပကတဲမးလၢ wisdom န့ၣ် အဝဲဆီတလဲဝဲဒၣ်ပှၤကညီအမဲာ်သး ဒီးဘၣ်ဆၣ်သနာ်က့ဒီး အတၢ်အိၣ်မူအိၣ်ဂဲၤ ပကတဲမးလၢအသူၣ်ကိၢ်သးကိၢ်န့ၣ်လီၤ. အသူၣ်ကိၢ်သးကိၢ်သ့ၣ်တဖၣ်န့ၣ် wisdom န့ၣ် ဆီတလဲအဝဲသ့ၣ်အတၢ်အိၣ်သးသ့မးနီၤ. ပှၤလၢအသူၣ်ထီၣ်သးဟ့သ့ၣ်တဖၣ်န့ၣ် မ့ၢ်လၢကတိၤတၢ်ဒီးန့ၣ်မးနီၤ. နမ့ၢ်လဲၤကတိၤတၢ်ဒီးန့ၣ် အဝဲသ့ၣ်သ့ၣ်တဖၣ်န့ၣ် နဘၣ်ကတိၤတၢ်ဒီးမ့ၢ်သ့မ့ၢ်နီၤ, နဘၣ်အိၣ်ဒီးတၢ်ကူၣ်သ့, နမ့ၢ်တအိၣ်ဒီးတၢ်ကူၣ်သ့ဘၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် ကသးထီၣ်နၤ ကသးဟ့နၤနီၤ, သူၣ်တမုာ်သးတမုာ်နၤဘၣ် ကအိၣ်ဝဲစ့ၢ်ကီးလီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးနီၤ, sorry နီၤ, ပကြၢးပာ်သူၣ်ပာ်သးန့ၣ်လီၤ. You know what? Wisdom is better than the fine perfume, but everything is meaningless. Okay. The wise man talk about, okay, one day the dead man better than the born children. Okay. Why? The dead people is they don't know nothing, they don't have to do nothing. The born, the children born is they have to go far away. They have to go far away because they have to be growing and they have to be working, so many things they have to do. Okay, this means as the old man is better than the children. Okay, the old man is they don't want to do about the such a thing no more, but the young man is we don't know. Maybe they will do such a thing, so many things maybe come out. We don't know too. This wisdom is teaching us for we should be know about this. We will know one day. Okay. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ လၢပတၢ်လဲၤတၢ်က့ၤ တၢ်ဖံးတၢ်မၤအပူၤလီၤ. တၢ်လၢပှၤသးပှၢ်န့ၣ်ဂ့ၤန့ၢ်န့ၣ်, ပှၤလၢအသံန့ၣ်ဂ့ၤန့ၢ်န့ၣ် ပှၤအိၣ်ဖျဲၣ်တက့ၢ်ဧါ. မ့တမ့ၢ်ဘၣ်ဒီး ပှၤကညီလၢ တၢ်လၢအပူၤကွံာ်သ့ၣ်တဖၣ်န့ၣ်ဂ့ၤန့ၢ်န့ၣ်ခဲအံၤတက့ၢ်ဧါ. အဝဲန့ၣ်သုတဘၣ်လၢစံးဘၣ်နီၤ တဲဝဲဒၣ်နီၤ. အဃိတၢ်ဒီးန့ၣ် မ်ယွၤဆိၣ်ဂ့ၤက့ၤကလုာ်နီၤ, မ်ယွၤဆိၣ်ဂ့ၤက့ၤကလုာ်ဒီးကထါဒီး မ်ကစၢ်ယွၤကလဲၤတၢ်ဒီးသု. အဝဲန့ၣ်မ့ၢ်တၢ်လၢပှၤကူၣ်ဘၣ်ကူၣ်သ့တၢ်ကတိၤလီၤ. ကစၢ်ယွၤအတၢ်ကတိၤခဲလၢာ်လၢတမ့ၢ်ဘၣ်. ပှၤကူၣ်တၢ်သ့လၢကစၢ်ယွၤဟ့ၣ်လီၤတၢ်ကူၣ်သ့မးနီၤ. The wisdom is come from God. You know, the Solomon is written about that. Okay, the wisdom is come from God. Never ever come to people. The wisdom come to people is a bad thing. The wisdom come from God is the good thing. Remember this, every person. Okay. Thank you so much. I will see you next time. Today is, I have to finish this right now. Okay. God bless you. God bless your family. God bless you all. Your family, your household, your friends, your mom, your dad, every person, God will with you. Okay, မ်ယွၤဆိၣ်ဂ့ၤသုဒီးဆိၣ်ဂ့ၤ ပှၤကွၢ်တၢ်ဖိကိးဂၤဒဲး ဒီးသုဟံၣ်ဖိဃီဖိ သုဘၣ်တၢ်ကွၢ်ဆၢၣ်မဲာ်ဒၣ်သ့ၣ်တဖၣ် အကလုာ်ကလုာ်ဖီခိၣ်န့ၣ်တက့ၢ်. တၢ်ဘျုးနီၤ, bye bye.